ပှၤန့ၢ်ညၣ်ဒိၣ်ဝဲဒၣ် မ့ၢ်လဲၤဝံၤလီၤမနၤ, တမ့ၢ်ဘၣ် ယခီၣ်တဂ့ၤဘၣ် ယခီၣ်ကိၣ်အူဝဲမုၢ်နၤ, တနၤအဝဲဘၣ်ဒီး စကဲးပျီယၤပှၤ, ခီၣ်မ့ၢ်တဆါမဟါယလဲၤလံ, ဖုယီၢ်ဒုးဟးရီဝဲဟံၣ်လံ ဖျၢၣ်ဖျၢၣ်, ဖုယီၢ်ဟးရီဝဲဟံၣ်တၢ, ဝဲဟံၣ်ခံ ဝဲဟံၣ်သၢအံၤ, ဟၢဖၢကါ, ဖုယီၢ်, လဲၤ, လဲၤဃုမါ, လဲၤ, လဲၤခွဲး, ဘၣ်လဲၣ်, ဒီးနဟးလၢတၢ်ကိၢ်ကျါဒီးတၢ်ကိၢ်ဝဲ, နဟးလၢယကဲကျါမးတၢ်ချံလီၤ. ကပ့ၤအိၣ်, ဘၣ်အၢလၢ ကပ့ၤအိၣ်ပတဲနၤ, ခီဖျိဘျ့လံဧါ, သုခီခီကဲ, ရၣ်မ့ၢ်သုခီခီဝဲလဲၤဆၣ်ကျါ, လၢဝဲလဲၤလၢထံဖိအီၤ ထံအိၣ်မုၢ်နီၤ, နတဲဒၣ်ကန့ၣ်သ့ဧါ, ထံအိၣ်, လၢဖးထံ, လၢဖးထံန့ၣ်အိၣ်လီၤ, နအံၤမဲ, သရၣ်ကၠၢ်ခုၣ်လဲၤဖျါမး, လဲၤလၢတၢ်တဂၤန့ၣ်အိၣ်ဧါ, သရၣ်တ့အီၤ, တၢ်ဘှံးသးဆၢကၢ, တၢ်ဘှံးသး, ကမၤစူကံၢ်ဧါတဟါညါ, တဟါညါဒုးဖုယီၢ်အီၣ်ဘၣ်စူကံၢ်လံ ပတလဲၤယူၤဘၣ်ညါလီၤ, စူကံၢ်န့ၣ် ကၢ်သိးမိၢ်ကထါန့ၣ် ဝဲမၤဘျုး, ဝဲတၢ်မ့ၢ်ဝဲမၤမံယါန့ၣ်လီၤ, ထံၣ်ဒီးမိၢ်တထံၣ်ဒီး, နခီၣ်ဂ့ၤမးနီၤ, ဘိၣ်ဘျ့ဘိၣ်ဘျ့ယါထံၣ်ခိၣ်ထီၣ်, ဟဲက့ၤတုၤလၢဟံၣ်လံ ဟးရီဟးရီ, လဲၤလၢသရၣ်မုၣ်ဒၢဟံၣ် ဟဲက့ၤဟဲက့ၤလဲၤလၢ လ့ပီၤဟံၣ်, လဲၤအီၣ် လ့ပီၤဟံၣ်န့ၣ်, တၢ်ထိဘၣ်လီၤ, အီၣ်မ့ၤလၢလ့ပီၤဟံၣ်, ဒီးယမၤန့ၢ်ဒီးပမၤကံဘိၣ်, လ့ပီၤမၤချီထီၣ်န့ၣ် သရၣ်သဲး, ပတူၢ်က့နီၤ မၤသီၣ်အီ တၢ်အံၤဒီး, ဖီၣ်တဂ့ၤ, ဖီၣ်တဂ့ၤ, ယကမၢအဘုးဝဲခံဒံး, ဘုးခံဒံး, မၤတဂ့ၤနီၤ, ဘုးတကဲတဂ့ၤ, ဘုးဘုးဘုး, ဘုးဖးဒိၣ်ညါမး, မၤတဂ့ၤနီၤ တဂ့ၤဘၣ်နီၤ တၢ်သးပှၢ်န့ၣ်, ထံၣ်ထူၣ်ဝဲတပျၢ်ညါဒီးအိၣ်, အလံ, ဘၣ်လီၤ, ဘၣ်ကၠိကၠိ အကစၢ်မၤဘၣ်, ဒဲးဘးလၢနၤ, လဲၤဘုးဝဲခံဒီးတၢ်ဒဲးဘးဝဲ, နကွၢ်ကနခံ, တၢ်နအုၣ်, ဘၣ်တၢ်နအုၣ်ကွၢ်န့ၣ်မး, ဒီးလဲၤလူလီၤဖဲထိၣ်ဒ့ၣ်ကပိာ်န့ၣ်, ဘၣ်ဖိ ဂ့ၤလၢတၢ်နမူထံရၢၢ်တနီၤယလီၤ, တၢ်နမူထံဟဲတထံၣ်ထံၣ်နမူနီၢ်ကဲး, မ့ၢ်တၢ်နအုၣ်မ့ၢ်ဟဲတထံၣ်န, တၢ်အိၣ်ခံက့ၤ, နမူတက့ၢ်, ယကလဲၤပှ့ၤ ယကခီၣ်ဃာ်ယကသံၣ်ဒ်အံၤ, တၢ်ထူၣ်မဲကသံၣ်နၤဘျါလီၤ, ကသံၣ်ထူၣ်မဲကအဲၣ်, အဃ့ထီၣ်ကိးအူ, ဃ့ထီၣ်ကိးဝဲ, အဝဲအသိအိၣ်ဒံးဧါ, တၢ်ထူၣ်မဲန့ၣ်, ဘျါလီၤ, တမၤမၤလၢညါဒီး, ကသံၣ်ထူၣ်မဲလီၤမ့ၢ်ဘျါ, တၢ်လၢဂ့ၤမၤဒ်အံၤ, အံၤဒၣ်အီၤဒၣ်အံၤ ဘျါအံၤဂီၤ, အ့ၣ် ရှ့ၣ်တဘိချီဘိဖး, တဂၤန့ၣ်, ချီပှၢ်တလီၤ နတသ့ၣ်ညါမ့ၢ်ဂၤ, ယီၢ်ကြၢး, ယီၢ်တဒံၣ်, မၤမၤလီၤ ယထံၣ်တဘိမၤတဘၣ်လၢၤဘၣ်, အိၣ်ဝဲ, မၤနၤလဲၣ်, မၤဝဲမၤဖးအီၣ်ဒီးနၤန့ၣ်, တလၢ်, တၢ်သီၣ်န့ၣ်, ဒီးတိၢ်သၣ်ဘျဲလီၤ ဘၣ်သးအီၣ်လံဒီးနၤန့ၣ်, မံနီၤအိၣ်ဘှံးပျၢ်ဒီး, ဟးပိာ်ဖုယီၢ်ခံတၢ်ဘှံးသးလၢာ်လံ, တမၤကျဲ, မၤရံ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 , ကွံာ်ပာ်သံးဝဲထးဘိဘိ တၢ်လီၤဝဲပိာ်အီၣ်ဝံၤ, လီၤတလ့လံ, လၢယဲၢ်မူယဲၢ်နတၢ်လီၤတလ့ဝဲမ့ၢ်, ပၢ်အံၤ, ခွဲးလၢ မ့ၢ်ဒၣ်, လၢယဲၢ်မး, ယပာ်န့ၣ်တံၤတံၤတၢ်, မ့ၢ်အထီၣ်ပှဲၤတဘၣ်, တၢ်အံၤဒုး, တၢ်မ့ၢ်က့ၤတမၤလၢၤဘၣ် တၢ်မ့ၢ်က့ၤနီၢ်ကမၤ, ဂ့ၤလံနၤဝဲဒၣ်နၤန့ၣ်, အဝဲဒဲပာ်သံးဝဲမိၢ်မဲာ်ဒ်, အ့ ဆွံနဂ့ၤ ဆွံနဂ့ၤ, ဆွံနက့ၤတနၤ, ဒီးနလၢအၢယၤဒီးဆဲးအီၤသးန့ၣ်ယၤ, မၤဂ့ၤထီၣ်ဘၣ်နၤကဲ ဆဲးဃံးဘၣ်နၤကဲဒီး, တမ့ၢ်ဘၣ်, ဒဲယၤဒံးမး ဒဲဆၢထံၣ်ဒီးမး, နမၤဖုကၠီ, နဟံးန့ၢ်ဖုကၠီဝါဃး, အပနၢ်တဘျုးလံ တဘျုးဘျုးဝံၤလံ, အပနၢ်လဲၤ တဲဝဲတၢ်လဲၤမၤ, ပျီန့ၢ်ဝဲနီၣ်ဝဲဟ့ၣ်သးလၢပနၢ်ခံဒုလံတၢ် လၢမ့ၢ်ချ့ဧါ, ဘ့ၣ်လီၤဆ့န့ၣ်အတၢ်ကိၢ်, နူနူဖျါ, အီၣ်ဒီးမၤမၢ်, မၤမၢ်ကိၢ်ကိၢ်ဒီးပၢ်လီၤ, အဝဲဒၣ်ဒုး, ကၠီမံဒိးသ့ၣ်ထီၣ်မ့ၢ်ဒုး, ဘၣ်ဒီးတနွံဒီးမၤဒုး, တနွံဒီးဘၣ်ဟဲအီၣ်ထီၣ်ညၣ်ဒီး, မၤဟဲဝဲ, တၢ်ဘှံးတၢ်လၢ်, အလီၤမူခိၣ်မ့ၢ်စူၤအါ မၤပ့ၢ်ဝဲနၤဒီးကျဲတဘိ တဘ့ၣ်ကဆဲးယါ, အဝဲယီၢ်လီၤလၢယီၢ်သးတုၤလီၤ, တဘၣ်တၢ်ကဆီကဲဝဲ, ကဆီန့ၣ်တဲလၢတဘ့ၣ်ကစူၤဟီ, ပှၤကရၢ, မ့ၢ်စူၤတဂၤကလံၤလဲၣ်, ကလံၤလီၤ, မ့ၢ်စူၤတဂၤကလံၤလီၤ, မၤကလံၤလီၤလဲၣ် ကလံၤလီၤလဲၣ် မၤနၤဘၣ်, မၤနၤဘၣ်, ဆ့ကၤဒီးအဘီန့ၣ် အဖုယီၢ်, ကတုၤလၢဟံၣ်တၢ်ဧါ, ဆ့ကၤရဲၣ်, ဆ့ကၤအိၣ်ဖျိဟံၣ်ဧါ, တၢ်ဘိၣ်လဲၤလဲၤန့ၣ်, တၢ်အိၣ်တၢ်ယၢၤလံ, တၢ်အိၣ်တၢ်ယၢၤဆ့ကၤမး, တၢ်အိၣ်တၢ်ယၢၤလံ, ဆ့ကၤဒီးသီဘၣ်, ဟဲထုးဒၣ်ဘၣ်နီၢ်သီသံၣ်ကၤသ့လိလီၤတၢ်, အလိလီၤအယၣ်ဆ့န့ၣ်, တၢ်အိၣ်ဖှိၣ်သးပှၢ်မုၢ်ကၤ, မ့ၢ်လၢ, အိၣ်ဖဲန့ၣ် အဖံအိၣ်ဖဲန့ၣ်လၢဖံကးနၤ, အလဲၤလၢသရၣ်မ့ၢ်ဒၣ်ဟံၣ်တပျၢ်လဲၣ် ပရိအီၣ်ကီၣ်ဖဲတခွး, နီၢ်သံၣ်ကိးနုာ်လီၤဒီး ရိပြီနီၢ်သံၣ်တပျၢ် မ့ၢ်ဟဲက့ၤဒၣ်လၢလ့ပီၤ ဟၢပကးဘျီဟဲက့ၤတုၤလၢယဟံၣ်ဒၣ်လံ ကအီၣ်ဒီးမတၤ လဲၣ်, ဟးသးဒီဘၣ်သးလီၤ ဟးသးဒီဘၣ်သးဒီ, အါဖျါ, ပှၤကဟ့ၣ်အီၤသဲးသၣ်တဲဝဲ အိၣ်အံၤတန့ၢ်ဘၣ် မ့ၢ်ဟံးဝဲဝံၤလီၤ ဟဲက့ၤဆူအီၤ, တၢ်ယဲန့ၣ်တရံးဆၣ်, တရံးဆၣ်လီၤ တရံးကဒံတရံးအီၣ်တပျၢ်, သရၣ်ဒိၣ်သးဒူတဲဝဲဒၣ်တၢ်နါစ့လံၤကီၢ်ယၤ ဝဲဒၣ်တရံးဆၣ်တၢ်နါစ့လံၤကီၢ်, ပဘၣ်ဟးအီၣ်ဝဲဒၣ်, လၢအကီၢ်စံယါန့ၣ်မး, ပဝဲလီၤတၢ်နါစ့လံၤကီၢ်န့ၣ်ဝဲ, မ့ၢ်ဘၣ်တၢ်န့ၣ်, နနာ်က့မး, ယၤလၢတၢ်နါစ့လံၤကီၢ်လီၤ, ဒ်သိး ဒ်သိးဒ်ဟီဟီလီၤ. ယမုၢ်အဒါမ့ၢ်အတီၢ်ဒုးနံၤကၢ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 , မုၢ်အဒါစံၣ်ကွၢ်ဂ့ၤ, တၢ်အိၣ်လၢမဲၢ်ဆီးအါန့ၣ်မး, သရၣ်မ့ၢ်တဲတကိးမုၢ်ဂၤ ယတသ့ၣ်ညါအသးဒီးဘၣ်, ဝဲနၤမုာ်က့လၢကွၢ်တဲ, နံၤလဲၤ လၢ, အမ့ၢ်, အမ့ၢ်, အမ့ၢ်ပဖး, မ့ၢ်ဘၣ်ထုးအမုာ်နီၤ, ဟါလ့လူယၤ, ဟါလ့လူယၤ သးဝံၣ်စံးပတြၢၤယွၤ, လၢညါနသးဝံၣ်ဒၣ်လဲၣ်. တၢ်သံစၢၤယၤဆူဟီၣ်ခိၣ်လာ်, ပှၤဆိလီၤယၤမ့ၢ်ဝါထီဒူ, ပှၤခူၣ်လီၤယၤမ့ၢ်သရၣ်ပီတူ, ပှၤသးဝံၣ်တၢ်မ့ၢ်, မ့ၢ်သးဘူးလါ, ဘၣ်ဆဲးပျီဒီးထံယၤသ့နီၤ, ဘၣ်ကွၢ်ဒီးပီတူဝဲနီၤ. နၤဒ့ခံန့ၣ် ဟိလဲၣ်လၢ, ဖးလဲၣ်က့ၤနၤဒ့ခံ, ယနၤဒ့ခံနီၢ်ယၤအံၤအံၤ, နီၢ်ကျဲလီၤတခါဒုး, ကျဲဘျီအံၤ, ကွၢ်တၢ်ဝီ, လဲၤကွၢ်တၢ်ထိၣ်, ထိၣ်ဒ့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 , ကဲ လဲၤအီၣ်ဒီး ကွၢ်လံယၤန့ၣ် နဘၣ်လၤယၤလံ သ့ၣ်ညါလံနၤ, ခွဲး, ခွဲး, မၤ, ခွဲး, နမၤလၤယၤန့ၣ် ဒဲး, ပှၤဖိတဂၤ, နကမၤယၤ, မၤယၤန့ၣ်ယၤ ဒဲးမး, ပာ်ယၤလံယၤ, ပာ်ဘ့ၣ်ဘူ, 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 အနမ့ၢ်ပီၢ်လၢလံ, ပီၢ်ဘၣ်လီၤ, ဆိကမိၣ်ထဲပီၢ်, ပီၢ်ဝဲ အိၣ်ကဲလီၤ, ဝဲကုၢ်လီၤလၢအခံပူၤ, နတဲဖးဒိၣ်ယၤ, ဖးဒိၣ်ဝဲအံၤ ကွၢ်မး, ကွၢ်ဒူၣ်ဘၣ်, ကွၢ်ဒူၣ်ဝဲ စ့ဒိၣ်ယၤ, ပာ်ဘ့ၣ်ဘူ, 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 ဆီကဲလီၤ, မ့ၢ်ဘၣ်, ဆီကဲ 35, 35, သုံးငါး, ကီၢ်ကဲနၤ, ဟါဘၣ်, မၤသ့နၤ, ကဲ ဖံယီၢ်ကွၢ်တၢ်ထိ, ဆီကဲဟီၣ်ပူၤ, တၢ်ထိဟဲလံ, တၢ်ထိဟဲဝဲ, ထိ, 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 နၣ်ရံၣ် 11 နၣ်ရံၣ်န့ၣ် ဘၣ်ပူၤလီၤထိလံ, ကဲ 11 နၣ်ရံၣ်ကထိဝဲ ဘၣ်ဂဲၤဆၢထၢၣ်ထိဝဲန့ၣ် ဘၣ်ဂဲၤဆၢထၢၣ်ထိဝဲန့ၣ်, ထိ, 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 ပာ်ဘ့ၣ်ဘူ, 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 ထိ, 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 ထိလံလီၤ, ဟဲ, ကလီကလီ, မၤပူၤယၤလၢကလီကလီ, တၢ်ဘှံးသးလံ. ကွၢ်နကွံာ်ယၤအံၤ, ညၣ်ဘီၣ်, ညၣ်ဘီၣ်, မ့ၢ်လၢမဟါဂီၤ ပှၤကညီတဂၤထိ 10 က့လီၤ, ပှၤကညီဟဲလၢကံၢ်မဲအီၤတဝဲ, မ့ၢ်ဘၣ်, ဟဲလၢမဟါလၢကံၢ်မဲက့လီၤ, 10 လီၤ, မ့ၢ်ဘၣ်, ဟဲလၢ မဲအီၣ်စီၤ, မဲဟီၣ်စီၤ, မဲဟီၣ်စီၤ, အဟီၣ်မး အဟီၣ်လီၤ, မဲဟီၣ်စီၤလီၤ, မဲစီၤတဲနၤ, ဖုယီၢ်ကွၢ်တၢ်ထိဝဲလံ, တၢ်ထိ တၢ်ထိ, ပှၤဟဲထီၣ် ပှၤဟဲထီၣ်လံ, ကထိလီၤ, တံၢ်, တံၢ်, ပှၤကိးလီၤဝါထီၣ်, ကိးလီၤဝဲဖုယီၢ်, ဝဲ ဖုယီၢ်, ကီးဖဲကတိၤဝဲဒုး, ပှၤမ့ၣ်အူပာ်ဒုးဖးန့ၣ်န့ၣ်, ဆရာ ဖီနဘီဒံဧါ, ဝဲနဘီ, စဲးဖိဘၣ်တဲဒၣ်ဒီးတၢ်ဘူၣ်စ့ဝံၤလံဧါ, ဟဲထီၣ်လံ ဟဲထီၣ်လံ, အရေးကြီးနေတယ်နော်. စဲးဘျီတပီၢ်, စဲးခံဘျီခံပီၢ်, စဲးသၢဘျီသၢပီၢ်, ခဲလၢာ်ခဲဆ့တမၢ, ကလီၤဝါလၢတၢ်လဲၣ်, အမံၤယါလၢ, ခဲ, အမံၤ အမံၤလၢဒၢး, မံၤလၢဖုယီၢ်, ပှၤထိတဂၤယဲမံၤလၢဖုယီၢ် လီၤ, တၢ်မံၤမ့ၢ်ဘၣ်ဖုယီၢ် ဖုယီၢ်သိၣ်, ပှၤဒိၣ်ဆိးထီၣ်မီမီၢ် နကီၤလၤဝါ, န့ၣ်ဆိလၢမနုၤလၢနပၢၢ်ဘၣ်, န့ၣ်အဆိလၢကီၤလၤဝါ ကီၤလၤဝါ, ထိဒီးလီၤ, ထိဒီးယိၤ, မၤ, ဖုယီၢ်ကွၢ်တၢ်ဂီၤနီၤ, ပှၤလၢအမဲရကၤလီၤဒံး, အမဲရကၤ, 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 ထိဒီးမဲလံ, မဲလံကထိလီၤဒီးယၤ, ဖုယီၢ်ကထိလီၤအံၤ အတဲသုကနၣ်မ့ၢ်သ့လၢ ရှင်းပြပါကြည့် ตอนนี้ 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 ထိတော့မယ် ตอนนี้ ตอนนี้ အဝဲဖံဘၣ်ခိၣ်တကပၤဒီးယီၢ်ယီၤလၢၤဝဲ, အပျုၢ်ဒံးယၤ, ตอนนี้ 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 မံနီၤ လီၤ. ဖဲလဲၣ်လၢဘၣ်, ဘၣ်ဒီးကါ, ဒဲလီၤဖဲန့ၣ်, ဒဲ, တၢ်န့ၣ်ယိၤလီၤန့ၣ်, အီၤလီၤဝါယိၤ, အီၤ ယပၢ်သၢ, ဆးနးနး, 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 ကိရံယါ ကိရံယါ ယပၢ်, ယၤကမၤကလီၤဝါမုၢ်ယလီၤ, Three, four, five, နအိၣ်ဘျိသးမီၢ်ကလိၤ, ကိၢ်ရဲၣ်, ဝဲတက့ၤနၢ်နၤ ဝဲတကူၣ်, နီၢ်မ့ၢ်ဒ်ယၤန့ၣ်, ပအံၤဘၢအိၣ်ခါန့ၣ်ဒီးအဒူၣ်န့ၣ်, สามสี่ห้าหกเจ็ดแปดเก้า สามสี่ห้าบาท ဘၣ်လံ ဘၣ်လံ, ပယီၤတၢ်ဘျုး, ပယီၤတၢ်ဘျုး, တၢ်ဘျုး, ခံဟိကျဲ, သးပှၢ်တဂၤန့ၣ် လီၤဖိသၣ်ဆါနၤ မတၤလီၤ, မတၤလဲၣ် ဘၣ်သိၣ်အ့ၣ်ယၤလီၤ, အတၢ်ထီၣ်ဖဲကတိၤလဲၣ်တၢ်, ထိဒီးထိ ထိ အလ့ဒီးဝဲတဂၤ, အထိလံဧါဒီး, မိၢ်တၢ်နဆၢထၢၣ်ဖဲန့ၣ်, ထံဝဲ, ထံဝဲ ယမဲာ်သၣ်ဘျီၣ်လံဒီး, အူထီၣ်ဒီးလံနၤဖုယီၤ, တၢ်ဘျ့ဘျ့နီၤယနၤ, ထံခိၣ်ထီၣ်တၢ်ဘျ့ယလီၤ, တၢ်တဲန့ၣ်, တၢ်တဲန့ၣ် ထံခိၣ်ထီၣ်ဘျ့ဆါဧၢ, ယိၤတၢ်ဘျ့ဒၣ်ဝဲခိၣ်ကလၢ ယိၤတမ့ၢ်ဘၣ် ယပၢ်, ယပၢ်မ့တမ့ၢ်ဘၣ်ကီလံလီၤ, တၢ်လၢကီလံန့ၣ်, ကိရံယါ, ကီလံန့ၣ် ကိရံယါလီၤ, ကီ, ကီလံန့ၣ် Hong Kong, Hong Kong, ကိရံယါ အမဲရကၤ, အမဲရကၤန့ၣ်လီၤ, အမဲရကၤန့ၣ်, ကွၢ်ဝဲဒၣ်ဟးထိလံန့ၣ် စီၤစဲးစ့ၣ်ကၢၣ် ထိလ့အူဒီး,